ဘၣ်မုာ်ဘၣ်ခုၣ် ဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယ့ၣ်ၡူးခရံာ်အပူၤန့ၣ်တက့ၢ်. တနံၤညါအံၤ မ့ၢ်ဝဲဒၣ် January ထီၣ်အသီ 10 အဃိသတးန့ၣ်ဒီး ပကမၤလိသကိးလံာ်မးသဲအဆၢဒိၣ် 10 န့ၣ်လီၤ. အဆိပဃ့တၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. နဆှၢပှၤ နဆိၣ်ဂ့ၤပှၤလၢပတၢ်မၤလိနကလုၢ်နကထါတသီဘၣ်တသီ, ဒီးပပတုၤလၢသီ 10 ဒီးအဆၢဒိၣ် 10 အဃိသတးဒီး ပစံးဘျုးက့ၤနၤလီၤ. ဒီးလံာ်စီဆှံအဆၢဒိၣ် 10 စ့ၢ်ကီးန့ၣ် ကစၢ်ကသိၣ်လိပှၤ, ကဆိၣ်ဂ့ၤပှၤ, ကအိၣ်ဒီးပှၤ, ကဒုးနၢ်ပၢၢ်ပှၤ, ကဒုးကူၣ်သ့ပှၤ, ကဒုးသးဆူၣ်ပှၤ, ကဒုးမူပှၤ လၢကစၢ်ကလုၢ်ကထါအပူၤ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်မးသဲအဆၢဒိၣ် 10 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် 12 ဂၤအပျဲၢ်အဘီၣ်, ခရံာ်မၢစိာ်တၢ်သးခုကစီၣ်အံၤန့ၣ်လီၤ. ခီပညီ လၢအပူၤကွံာ်အဆၢဒိၣ်သ့ၣ်တဖၣ်အပူၤန့ၣ် ပကစၢ်သးဘိယ့ၣ်ၡူးခရံာ်စိာ်တၢ်သးခုကစီၣ်, ဒီးခဲအံၤ လံာ်မးသဲအဆၢဒိၣ် 10 အပူၤန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်မၢအပျဲၢ်အဘီၣ်သ့ၣ်တဖၣ် စိာ်တၢ်သးခုကစီၣ်အံၤန့ၣ်လီၤ. အတၢ်ကလုၢ်ထူအံၤန့ၣ်မ့ၢ်ဖဲ အဆၢဖိ 1 န့ၣ်လီၤ. ဒီးကိးန့ၢ်အပျဲၢ်အဘီၣ် 12 ဂၤဆူအအိၣ်, ဒီးဟ့ၣ်လီၤလၢတၢ်စိကမီၤလၢသးအၢတဖၣ်အဖီခိၣ်, ဒ်သိးအကဟီထီၣ်ကွံာ်အီၤ, ဒီးမၤဘျါက့ၤက့ၤအတၢ်ဆူးတၢ်ဆါ, ဒီးတၢ်အက့အကွဲၢ်ခဲလၢာ်လီၤ. အပျဲၢ်အဘီၣ် 12 ဂၤ ဘၣ်တၢ်ယၢၤထီၣ်အမံၤလီၤ. ဒီးကစၢ်ယ့ၣ်ၡူးခရံာ်မၢလီၤအဝဲသ့ၣ်တဖၣ် ဒ်သိးဒီးကစိာ်ဘီမုၢ်တၢ်သးခုကစီၣ်အံၤန့ၣ်လီၤ. ပမှံပှၢ်မၤထါဒီးစံးဝဲဒၣ်, ချၢၣ်ဒိၣ်မှံစိးချံလၢပျၢၤ, မှံပှၢ်သ့ၣ်တဖၣ်စ့ၢ်ကီး ချံန့ၣ်မ့ၢ်ဒၣ်တၢ်သးခုကစီၣ်လီၤ. ချၢၣ်ဒိၣ်မှံစိးချံလၢပျၢၤ, ချၢၣ်ဒိၣ်ပှၢ်စိးချံလၢပျၢၤ, ချံလၢပမှံတအိၣ်လၢၤ, ချံလၢပပှၢ်တအိၣ်လၢၤ, ဟးဃုဃုချံလၢဃၣ်ဃၢၤ, ချံဃၣ်ဃၢၤ ကျးချံတကျၢၤ. အခီပညီန့ၣ် ပှၢ်ပၢ်သ့ၣ်တဖၣ်လၢညါခီအိၣ်ဒီး အတၢ်ဘူၣ်တၢ်ဘါ အတၢ်လုၢ်တၢ်လၢ် လၢကတုၤအိၣ်ကစၢ်ယွၤအအိၣ်န့ၣ်လီၤ. ဘၣ်ဆၣ်က့န့ၣ်ဒီး မိၢ်ဒိၣ်ပၢ်ဒိၣ်စိးချံန့ၣ်တအိၣ်လၢၤဘၣ်. ဒီးထါစံးကဒီးဝဲ, ပမ့ၢ်လူၤက့ၤပမှံချံ, ပမ့ၢ်လူၤက့ၤပပှၢ်ချံ, လူၤက့ၤမှံချံလူၤလၢထံ, လူၤက့ၤပှၢ်ချံလူၤလၢထံ, တၢ်ထံတၢ်တီတုၤအိၣ်လံ, တုၤအိၣ်ပှၤလၢချၢၣ်ခီၣ်ထံးအံၤန့ၣ်လီၤ. အခီပညီန့ၣ်န့ၣ် တၢ်သးခုကစီၣ်န့ၣ် ဟဲတုၤလၢထံတခီလီၤ. အခီပညီန့ၣ်န့ၣ် ကလၤဝါယဲန့ၣ် ဟဲစိာ်န့ၢ်ပှၤ တၢ်သးခုကစီၣ်, ပမ့ၢ်လူၤက့ၤပမှံပပှၢ်အချံန့ၣ်န့ၣ် ပဘၣ်လူၤက့ၤလၢထံတခီလီၤ. လူၤက့ၤမှံချံလူၤလၢထံ, လူၤက့ၤပှၢ်ချံလူၤလၢထံ, တၢ်ထံတၢ်တီတုၤအိၣ်လံ, တုၤအိၣ်ပှၤလၢချၢၣ်ခီၣ်ထံးအံၤန့ၣ်လီၤ. တုၤအိၣ်ပှၤလၢပဟံၣ်ပဃီ, တုၤအိၣ်ပှၤလၢပဒူပသဝီအပူၤန့ၣ်လီၤ. တၢ်စိာ်တၢ်သးခုကစီၣ်အံၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်မၤလီၤ. အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိလီၤ. တၢ်မၤအံၤကဆိကတ့ၢ်ဝဲအဂီၢ်န့ၣ် ကစၢ်ယွၤတဘၣ်အသးနီတစဲးဘၣ်. ဒ်သိးဒီးပှၤကသ့ၣ်ညါက့ၤကစၢ်ယွၤ, ပှၤကနာ်က့ၤကစၢ်ယွၤလၢကစၢ်ယွၤန့ၣ်မ့ၢ်တၢ်ဘၣ်တ့ကစၢ်, ကစၢ်ယွၤန့ၣ်မ့ၢ်တၢ်အဲၣ်တၢ်ကွံကစၢ်, ကစၢ်ယွၤန့ၣ်မ့ၢ်တၢ်အုၣ်က့ၤခီၣ်က့ၤကစၢ်အဂီၢ်န့ၣ်န့ၣ် ကစၢ်ယွၤအဲၣ်ဒိးလၢတၢ်အံၤတမံၤန့ၣ်န့ၣ် ပှၤကဒိးန့ၢ်ဘၣ်အဃိသတးန့ၣ် ကစၢ်ယွၤတဆိကတီၢ်တၢ်မၤဝဲန့ၣ်ဘၣ်. ဒီးကစၢ်ယွၤမၢလီၤပကစၢ်သးဘိယ့ၣ်ၡူးခရံာ်, ဒီးပကစၢ်သးဘိယ့ၣ်ၡူးခရံာ် ဟဲဒိၣ်ထီၣ်ဒီးအဝဲဒၣ် မၤတၢ်သးခုကစီၣ် စိာ်တၢ်သးခုကစီၣ်ဒီး အဝဲမၢလီၤဝဲဒၣ် အဖိအလံၤအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဒီးလံာ်စီဆှံတတီၤအံၤန့ၣ် ပမ့ၢ်မၤလိဒီးပကထံၣ်န့ၢ်တၢ်ဂ့ၢ်တဘျုးမံၤလီၤ. တၢ်ဂ့ၢ်နွံမံၤလၢအဘၣ်ဃးဒီးတၢ်သးခုကစီၣ်, တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. တၢတမံၤန့ၣ်န့ၣ် မ့ၢ်ဝဲဒၣ်တၢ်သးခုကစီၣ်အတၢ်လိၣ်ဘၣ်အဂံၢ်ထံး, တၢ်သးခုကစီၣ်အတၢ်လိၣ်ဘၣ်. ပကမၤတၢ်သးခုကစီၣ်လီၤ. ဘၣ်ဆၣ်မ့ၢ်တၢ်သးခုကစီၣ်အဂံၢ်ထံးန့ၣ်န့ၣ် မ့ၢ်ဝဲဒၣ် ပလိၣ်ဘၣ်ယွၤအစိအကမီၤ, ယွၤအစိအကမီၤလၢသးအၢတဖၣ်အဖီခိၣ် ဒ်သိးအကဟီထီၣ်ကွံာ်အီၤ ဒီးမၤဘျါက့ၤက့ၤအတၢ်ဆူးတၢ်ဆါဒီးတၢ်အက့အကွဲၢ်ခဲလၢာ်လီၤ. ယမိၢ်တဲယၤ, ဖိခွါဧၢ, နမၤတၢ်သးခုကစီၣ်န့ၣ် တၢ်စိတၢ်ကမီၤမ့ၢ်တအိၣ်အဃိသတးန့ၣ် နမၤအီၤတန့ၢ်ဘၣ်. လၢတၢ်အဃိသတးဒီး မုၢ်မဆါတနံၤညါ ယမ့ၢ်ဆိၣ်ဂ့ၤပျၢ်က့ၤတၢ်န့ၣ် ယသ့ၣ်နီၣ်ထီၣ်က့ၤယမိၢ်, ဒီးယတ့ၢ်နီၣ်ယမိၢ်အတၢ်ဆိၣ်ဂ့ၤ, ယမိၢ်အတၢ်ကတိၤလီၤ. ယွၤသၢဂၤတဂၤဃီ အစိအကမီၤအလၤကပီၤ အသူးအသ့ၣ်အဖိအဖီၣ် ကလီၤဘၣ်. အဃိသတးန့ၣ် ပလိၣ်ဘၣ်တၢ်စိတၢ်ကမီၤအဃိသတးန့ၣ်ဒီး လံာ်မးသဲအဆၢဒိၣ် 10 အဆၢဖိ 1 န့ၣ် စံးဝဲဒၣ်လၢ, ဒီးဟ့ၣ်လီၤအီၤလၢတၢ်စိတၢ်ကမီၤလၢသးတဖၣ်အဖီခိၣ်, ဒ်သိးကဟီထီၣ်ကွံာ်အီၤဒီးမၤဘျါက့ၤက့ၤတၢ်ဆူးတၢ်ဆါဒီးတၢ်က့ကွဲၢ်ခဲလၢာ်အံၤန့ၣ်လီၤ. အဃိသတးန့ၣ်ဒီး ပလိၣ်ဘၣ်တၢ်စိတၢ်ကမီၤလၢဟဲလၢကစၢ်ယွၤ. မုၢ်မဆါတနံၤညါ ပှၤမၤဂ့ၤမၤဘျုးတၢ်အိၣ်အါမးလီၤ. NGO World Vision သ့ၣ်တဖၣ်န့ၣ် အိၣ်ဒၣ်ပှၤခရံာ်ဖိအတၢ်ကရၢကရိလီၤ. ဘၣ်ဆၣ်န့ၣ် နဟဲလၢတၢ်အိၣ်ဖှိၣ်အမံၤတန့ၢ်ဘၣ်, နဟဲလၢတၢ်သးခုကစီၣ်အမံၤတန့ၢ်ဘၣ်, နဘၣ်ဟဲလၢ non-profit organization အခီပညီန့ၣ် ယွၤအတၢ်စိတၢ်ကမီၤ အိၣ်ဒၣ်ပှၤကညီကဒဲကဒဲ အတၢ်အဲၣ်လိာ်ကွံလိာ်သး အတၢ်သူၣ်အိၣ်တၢ်သးအိၣ်တၢ်မၤစၢၤလီၤ. ယွၤအဘျုး ယွၤအတၢ်ဆိၣ် ယွၤအတၢ်အုၣ်က့ၤခီၣ်က့ၤ တၢ်ဝဲစဲ နဘၣ်ပာ်တ့ၢ်ကွံာ်ခဲလၢာ်ခဲဆ့ ဒီးမ့ၢ်တၢ်သးအုးလၢပဂီၢ်စ့ၢ်ကီးန့ၣ်လီၤ. ပလိၣ်ဘၣ်ယွၤအစိကမီၤ လၢဘီမုၢ်တၢ်သးခုကစီၣ်အပူၤန့ၣ်လီၤ. ပမၤတၢ်သးခုကစီၣ် ယပျီလံာ်စီဆှံကၠိလၢ 1977 နံၣ်, ဒီးဖဲန့ၣ်ခဲအံၤဆၢကတီၢ်န့ၣ်န့ၣ် ပမၤန့ၢ်တနံၣ်န့ၣ် ပှၤဟ့ၣ်ပှၤ 400 လီၤ. ဒီးပှၤလၢအမၤလၢပမဲာ်ညါကန့ၣ် ဒ်သိးဖံသရၣ်မုၣ်ဖီရိၣ်ကန့ၣ်န့ၣ် ပှၤဟ့ၣ်ဒၣ် 100, ပှၤမၤအါလီၤန့ၣ် 150, မၤတၢ်သးခုကစီၣ်လၢပှၤသုးခိၣ်ဖိသ့ၣ်တဖၣ်အကျါ, သိၣ်လိပှၤကညီကျိာ် ဘူၣ်ထီၣ်ဘါယွၤ, ဒုးနဲၣ်တၢ်ဒိတၢ်တဲာ်သ့ၣ်တဖၣ်, ဒီးတုၤလၢပစိၤအီၤန့ၣ် ပှၤမၤအါထီၣ်န့ၢ်ပှၤ တနံၣ်န့ၣ် 400, ဘၣ်ဆၣ်ယဲကစၢ်ယွၤမၤလၢမၤပှဲၤ, ကစၢ်ယွၤအစိကမီၤန့ၣ် မၤလၢမၤပှဲၤက့ၤတၢ်လၢပလိၣ်ဘၣ်ခဲလၢာ်ခဲဆ့လီၤ. လဲၤမၤတၢ်သးခုကစီၣ်ပလိၣ်ဘၣ် guitar, ဒီးယဝဲၢ်တၢ်န့ၣ် ပှ့ၤလီၤန့ၢ်ယၤ guitar, ပဘၣ်လဲၤဘၣ်စ့ ဘၣ်ဘူၣ်ထီၣ်ဘါယွၤ, ကဝီၤတၢ်အိၣ်ဖှိၣ် တၢ်လဲၤတၢ်က့ၤသ့ၣ်တဖၣ် ဒူဖိသဝီဖိသ့ၣ်တဖၣ်န့ၣ် မၤစၢၤလီၤပှၤအဃိသတးန့ၣ် ယွၤအစိကမီၤအိၣ်ဒီးပှၤအဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ် သုတဘၣ်လဲၤစိာ်တၢ်နီတမံၤဘၣ်. အဃိသတး ယွၤအစိကမီၤန့ၣ် ကလဲၤတၢ်ဒီးပှၤအံၤန့ၣ်လီၤ. ဒီးခံမံၤတမံၤအံၤန့ၣ် ပလိၣ်ဘၣ်တၢ်လဲၤဆူပှၤလၢအဘၣ် ပဘၣ်တၢ်သးခုကစီၣ်န့ၣ် ပဘၣ်လဲၤဆူ right people အအိၣ်လီၤ. ဒီးလံာ်စီဆှံညါဝဲတဲဘၣ်လၢ သုဘၣ်လဲၤဒၣ်ဆူ အံၣ်စရ့လးအဒူၣ်လၢအဟါမၢ်လီၤ. သုတဘၣ်လဲၤဆူပှၤကလုာ်ဂၤသ့ၣ်တဖၣ်ဘၣ်, သုတဘၣ်လဲၤဆူပှၤၡၤမရံဖိသ့ၣ်တဖၣ်အသိးအကျါဘၣ်. မ့ၢ်တခီန့ၣ်န့ၣ် သုဘၣ်လဲၤဒၣ်ဆူပှၤအံၣ်စရ့လးဖိအသိလၢအဟါမၢ်, အံၣ်စရ့လးအဟံၣ် အသိလၢအဟါမၢ်တဖၣ်အအိၣ်န့ၣ်လီၤ. အဝဲအံၤန့ၣ်န့ၣ်လၢ mission န့ၣ် ပတဲဝဲဒၣ်လၢ right person, right people. နမ့ၢ်တအိၣ်ဒီးတၢ်ထံၣ်ပှၤလၢအဘၣ်အဃိသတးန့ၣ်န့ၣ်ဒီး ပှၤကိးနၤလၢ you have people blindness. People blindness ယၤန့ၣ် နတထံၣ်ပှၤလၢနကမၤတၢ်သးခုကစီၣ်လၢတၢ်သးခုကစီၣ်ကတုၤအီၤဘၣ်. ခီပညီန့ၣ် ဖုသရၣ်ဒိၣ်ယူဒၤသၣ် အဝဲဟဲတုၤက့ၤဂၤစၢၤ အဝဲဆိကမိၣ်ဝဲဒၣ်လၢ တၢ်သးခုကစီၣ်န့ၣ် ကမၤလၢပယီၤသ့ၣ်တဖၣ်အကျါ, ဘၣ်ဆၣ်က့န့ၣ်ဒီး အဝဲအိၣ်ဒီး people blindness, တထံၣ်ဝဲဒၣ်ပှၤကညီတဖု, တထံၣ်ဝဲဒၣ်ပှၤကလုာ်အဂၤသ့ၣ်တဖၣ်, ဒီးမၤတၢ်သးခုကစီၣ်ဒီးကွဲးဝဲဒၣ်လံာ်စီဆှံလၢပယီၤကျိာ်ဒီး လဲၤဆှၢဝဲဒၣ်ဆူပယီၤစီၤပၤအအိၣ် ရွှေကျင်, ပှၤတတူၢ်လိာ်ဘၣ်. ပှၤကညီန့ၣ်ဘၣ်ဃ့လံာ်ဃ့လဲၢ်, ဒီးတုၤမ့ၢ်သရၣ် Boardman အဝဲဟဲမၤတၢ်သးခုကစီၣ်လၢပှၤကညီအကျါန့ၣ်ဒီး လၢတၢ်ကြဲၢ်န့ၣ် ဘိထိမဲတဲဒၣ်လၢတၢ်ကြဲၢ်န့ၣ် ပှၤကညီဃ့က့ၤအလံာ်အလဲၢ်, ပှၤလၢအသးအိၣ်တူၢ်လိာ်တၢ်သးခုကစီၣ်, ပှၤလၢအနၢ်ပၢၢ်တၢ်သးခုကစီၣ်, ပှၤလၢအဘူးဒီးတၢ်သးခုကစီၣ်, အဝဲအံၤန့ၣ်ပှၤကညီတကလုာ်လီၤ. ဒီးကစၢ်ယ့ၣ်ၡူးခရံာ်မၢလီၤအပျဲၢ်အဘီၣ်သ့ၣ်တဖၣ်ဒီး တဲဒၣ်လၢလဲၤဆူအံၣ်စရ့လးအသိလၢအဟါမၢ်, အံၣ်စရ့လးန့ၣ်ဘူးဒီးယွၤ, မ့ၢ်ယံာ်ဘၣ်ဆၣ်က့န့ၣ် ကဟဲက့ၤန့ၣ် ဘူးဝဲဒီးကစၢ်ယွၤအံၤန့ၣ်, အဃိသတးပဘၣ်လဲၤတၢ်သးခုကစီၣ်န့ၣ် to the right people အံၤန့ၣ်လီၤ. တမံၤတမံၤအံၤန့ၣ်န့ၣ် we have to go to the right place, ပကဘၣ်လဲၤဆူတၢ်လီၢ်လၢအဘၣ်လီၤ. အခီပညီန့ၣ်န့ၣ် ကစၢ်ယ့ၣ်ၡူးခရံာ်မၢလီၤအပျဲၢ်အဘီၣ်သ့ၣ်တဖၣ်, ဒီးတဲဝဲဒၣ်လၢ သုဘၣ်လဲၤဆူပှၤအဂ့ၤအိၣ်ဧါ. တုၤမ့ၢ်လဲၤန့ၣ်လဲၤဆူဝ့ၢ်မ့ၢ်ဂ့ၤ, သဝီမ့ၢ်ဂ့ၤ, လဲၤန့ၣ်လၢသဝီတဖျၢၣ်မ့ၢ်, ပှၤအဂ့ၤအိၣ်လၢအပူၤန့ၣ် မ့ၢ်မတၤလဲၣ်သံကွၢ်. ပှၤအဂ့ၤဝဲန့ၣ် မ့ၢ်အိၣ်အဃိသတးဆိၣ်ဂ့ၤအီၤဒီး အိၣ်လၢအဟံၣ် တုၤသုဟးလီၤလၢဟံၣ်, ဒီးသုဟးလီၤဖဲန့ၣ် ဒီးသုမ့ၢ်ဟးလီၤဒီးဆိၣ်ဂ့ၤက့ၤအီၤဒီး မ်တၢ်ဃူတၢ်ဖိးကလီၤဘၣ်လၢအဝဲသ့ၣ်တဖၣ်အလိၤအံၤန့ၣ်တက့ၢ်. ပှၤမ့ၢ်တတူၢ်လိာ်သုအီၤန့ၣ် သုဘၣ်တြူာ်ကွံာ်တၢ်အကမူၣ်လၢ သုးခီၣ်လာ်အလိၤအံၤန့ၣ်လီၤ. ပှၤလၢတတူၢ်လိာ်သုန့ၣ် ကအၢန့ၢ်ဒံးစရိၣ်ဒီးစဒိၣ်ဒီးကမိရၤအံၤန့ၣ်လီၤ. အဃိသတးဒီး သၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် we have to go to the right place အံၤန့ၣ်လီၤ. သဝီတဖျၢၣ်ဂ့ၤ ဒူသဝီဂ့ၤန့ၣ် အဝဲပနုာ်လီၤဒီး ပှၤအဂ့ၤ, ပှၤလၢယွၤအတၢ်ဃူတၢ်ဖိးအိၣ်ဒီး အဝဲအံၤန့ၣ် ပကိးလၢ receptivity, ပှၤလၢအသးအိၣ်တူၢ်လိာ်တၢ်သးခုကစီၣ်, ပမ့ၢ်လဲၤမၤလၢတၢ်လီၢ်လၢအခီပညီန့ၣ် နဖှံလီၤတၢ်တမဲလီၤအလီၢ်န့ၣ် အဝဲကီဝဲခဲဝဲလီၤ. ဘၣ်ဆၣ်က့န့ၣ်ဒီး ပှၤခဲလၢာ်တမ့ၢ်ကတူၢ်လိာ်တၢ်သးခုကစီၣ်, ဒီးဖဲန့ၣ်ဒီး အဝဲန့ၣ်န့ၣ် ပှၤလၢအတူၢ်လိာ် ဒီးနဘၣ်အိၣ် ဒီးမ်တၢ်ဃူတၢ်ဖိးန့ၣ် ကလီၤဘၣ်လၢအလိၤအံၤန့ၣ်တက့ၢ်. ဒီးလွံၢ်မံၤတမံၤအံၤန့ၣ် နဘၣ်တဲ the right message လီၤ. တၢ်ကစီၣ်လၢအဘၣ်လီၤ. ဒီးလံာ်စီဆှံန့ၣ် တဲဘၣ်ပှၤလၢဘီမုၢ်, စံၣ်တဲၤတဲလီၤဒီးစံး မူခိၣ်ဘီမုၢ်န့ၣ်ဘူးထီၣ်လံ. ပဘၣ်စံၣ်တဲၤတဲလီၤမူခိၣ်ဘီမုၢ်လီၤ. လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဝဲပအိၣ်လၢဟီၣ်ခိၣ်ချၢဒီးမူခိၣ်တခါန့ၣ် ပသးပ့ၤနီၣ်. အဃိသတးန့ၣ် ကစၢ်သးဘိယ့ၣ်ၡူးခရံာ်ဟဲလီၤ, ဘျၢတၢ်စီၤယိၤဟၣ်ဟဲလီၤ, မူခိၣ်ဘီမုၢ်န့ၣ်ဘူးထီၣ်လံ, အခီပညီမူခိၣ်ဘီမုၢ်န့ၣ်တုၤအိၣ်လံ. အဃိသတးန့ၣ်ဒီး ပဘၣ်တဲတၢ်ကစီၣ်, ပတတဲယွၤအဘီ အဟီၣ်ခိၣ်အဘီအမုၢ်အဂ့ၢ်ဘၣ်. ပတတဲပှၤကလုာ်သ့ၣ်တဖၣ် တၢ်ဒုးတၢ်ယၤသ့ၣ်တဖၣ်အဂ့ၢ်ဘၣ်. ပတဲဒၣ် ယွၤအဘီအမုၢ်အတၢ်သးခုကစီၣ်, ယွၤအဘီအမုၢ်အတၢ်ဟဲတုၤအဂ့ၢ်အံၤန့ၣ်လီၤ. ဒီးယဲၢ်မံၤတမံၤအံၤန့ၣ်န့ၣ် ပကဘၣ်ကွၢ်ဆၢၣ်မဲာ်တၢ်ထီဒုၣ်ထီဒါသ့ၣ်တဖၣ်လီၤ. တၢ်မၤအၢမၤနးပှၤလၢဘူၣ်ဘျီၣ်ပူၤ, ပှၤကဆှၢပှၤဆူပဒိၣ်ပပှၢ်သ့ၣ်တဖၣ်အအိၣ်, ဒီးသုကဘၣ်ကတိၤတၢ်ဒ်လဲၣ်ဒ်လဲၣ်န့ၣ်န့ၣ် တဘၣ်ဘၣ်ယိၣ်တဂ့ၤ. သုပာ်အသးကကတိၤတၢ်လၢသုပူၤလီၤ. အဃိသတးန့ၣ်န့ၣ်ဒီး တၢ်ကွၢ်ဆၢၣ်မဲာ်ကအိၣ်အကလုာ်ကလုာ်မျိုးမျိုးလီၤ. ပှၤကအၢမၤအၢမၤနးသုဒီး ကဘၣ်ဃ့ၢ်တတီၤဝံၤတတီၤ တတီၤဝံၤတတီၤ, ဒီးတၢ်သးခုကစီၣ်န့ၣ် ကလဲၤဒၣ်ဆူညါကွ့ၢ်ကွ့ၢ်လီၤ. အဃိသတးန့ၣ်န့ၣ်ဒီး လၢယမံၤအဃိန့ၣ် သုကဘၣ်တၢ်သးဟ့သုလၢပှၤကညီခဲလၢာ်လၢယမံၤအဃိလီၤ. အဝဲန့ၣ် opposition လီၤ. တၢ်လၢပကဘၣ်ကွၢ်ဆၢၣ်မဲာ်, ဘၣ်ဆၣ်သနာ်က့န့ၣ် လံာ်စီဆှံန့ၣ်တဲဒၣ်လၢ ပျံၤတၢ်တဂ့ၤ. ပမ့ၢ်ဖးက့ၤလၢ ဆူမဲာ်ညါတစဲးန့ၣ် ပကထံၣ်ဘၣ်လၢ ပျံၤတၢ်တဂ့ၤ. မ့မ့ၢ်ဂ့ၤန့ၢ်အန့ၣ် ပျံၤပှၤလၢ ပှၤလၢအမၤသံပနီၢ်ခိဒီးမၤသံပသးတသ့ဘၣ် သုတပျံၤအီၤတဂ့ၤ. ပတဘၣ်ပျံၤတၢ်, ပှၤကမၤပှၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပတဘၣ်ပျံၤတၢ်ဘၣ်. အဂ့ၢ်ဒ်အံၤ, ပဂ့ၤန့ၢ်ထိၣ်ပှံၤဖိတဘ့ၣ်လီၤ. ကစၢ်ယွၤသ့ၣ်ညါပခိၣ်သူအဘိဒၣ်လဲာ်လီၤ. သုဂ့ၤန့ၢ်ထိၣ်ပှံၤအါဘ့ၣ်အံၤန့ၣ်လီၤ. အဃိသတးတဘၣ်ပျံၤတၢ်တဂ့ၤ. ကစၢ်ယွၤအစိကမီၤကအိၣ်ဒီးပှၤအံၤန့ၣ်လီၤ. ဒီးတၢ်ဃုတမံၤတမံၤအံၤန့ၣ် တၢ်အပှ့ၤကလံၤလၢပကဘၣ်ဟ့ၣ်အီၤ လၢဘီမုၢ်တၢ်သးခုကစီၣ်အပူၤန့ၣ်န့ၣ် တၢ်အပှ့ၤကလံၤလၢပဘၣ်ဟ့ၣ်အီၤန့ၣ် မ့ၢ်ဒၣ်ပဘၣ်ယိးထူၣ်စုညါလီၤ. ဒီးပှၤလၢအဟ့ၣ်န့ၢ်အထူၣ်စုညါဒီး အတဟ့ၣ်န့ၢ်အထူၣ်စုညါ ပိာ်ယခံဘၣ် တကြၢးဘၣ်ဒီးယၤဘၣ်. ပှၤလၢအထံၣ်န့ၢ်အသးသမူန့ၣ် ကမၤဟါမၢ်ကွံာ်အီၤလၢ ပှၤလၢအဒုးဟါမၢ်အသးသမူလၢယဃိအံၤန့ၣ် ကထံၣ်န့ၢ်ဘၣ်အီၤလီၤ. အဝဲန့ၣ်မ့ၢ်တၢ်အပှ့ၤကလံၤလၢပကဘၣ်ဟ့ၣ်အီၤလီၤ. ပကဘၣ်ယိးထူၣ်စုညါ, ဒီးပကဘၣ်အိၣ်ဒ်သိလၢထွံၣ်မံၤကျါအသိးလီၤ. ပကဘၣ်ကဆှီဒ်ထိၣ်လွံၢ်, ဒီးပဘၣ်ကူၣ်သ့ဒ်ဂုၢ်အသိးအံၤန့ၣ်လီၤ. အဃိသတးန့ၣ် ပတဘၣ်ပျံၤ ပဒုၣ်ပဒါသ့ၣ်တဖၣ် လၢအမၤပျံၤမၤဖုးပှၤအံၤဘၣ်န့ၣ်လီၤ. တၢ်ဂ့ၢ်နွံဘီဒီးအကတၢၢ်တဘီန့ၣ်န့ၣ် မ့ၢ်ဝဲဒၣ်တၢ်သးခုကစီၣ်အတၢ်လၢထီၣ်ပှဲၤထီၣ်လီၤ. အဆၢဖိ 40 န့ၣ် စံးဝဲဒၣ်လၢ ပှၤလၢအတူၢ်လိာ်သုန့ၣ် မ့ၢ်အတူၢ်လိာ်ယၤ, ဒီးပှၤလၢအတူၢ်လိာ်ယၤအံၤ မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. ပှၤလၢအတူၢ်လိာ်ဝံတဂၤလၢဝံအမံၤအဃိန့ၣ် ကန့ၢ်ဘၣ်ဝံအဘျုးလီၤ. ဒီးပှၤလၢအတူၢ်လိာ်ပှၤအတီအလိၤ လၢပှၤအတီအလိၤအမံၤအဃိန့ၣ် ကန့ၢ်ဘၣ်ပှၤအတီအလိၤအဘျုးလီၤ. အဃိသတးန့ၣ်ဒီး တၢ်သးခုကစီၣ်အတၢ်လၢတၢ်ပှဲၤန့ၣ်န့ၣ်မ့ၢ်ဝဲဒၣ် ပှၤလၢအတူၢ်လိာ်တၢ်သးခုကစီၣ်န့ၣ် ကတူၢ်လိာ်ကစၢ်သးဘိယ့ၣ်ၡူးခရံာ်, ကတူၢ်လိာ်ကစၢ်ယွၤ, ဒီးယွၤအဘီအမုၢ်အတၢ်လၢတၢ်ပှဲၤအံၤန့ၣ်န့ၣ် ကမၤအသး, ကဒိးန့ၢ်ဘၣ်ဝံအဘျုး, ကဒိးန့ၢ်ဘၣ်ပှၤတီပှၤလိၤအဘျုး, ကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, တၢ်သးခုကစီၣ်န့ၣ် အိၣ်ဒီးယွၤအတၢ်ဆိၣ်ဂ့ၤဆိၣ်ဝါအလၢအပှဲၤအံၤန့ၣ်လီၤ. တၢ်ကတိၤလၢခံန့ၣ်န့ၣ် ယအဲၣ်ဒိးစံးဝဲဒ်အံၤလီၤ. ပသးမ့ၢ်တုၤလၢကစၢ်ယွၤလီၢ်မံခိၣ်စ့ကဖးလၢ်, ပသးမ့ၢ်တုၤကစၢ်တီလီၢ်မံခိၣ်စ့ကဖီလီၤအံၤန့ၣ်လီၤ. ပမၤတၢ်သးခုကစီၣ်, ဒီးပသးမ့ၢ်တုၤမ့ၢ်အိၣ်လၢတၢ်သးခုကစီၣ်အပူၤလၢာ်လၢာ်ဆ့ဆ့အဃိသတးန့ၣ်ဒီး, ပလီၢ်မံခိၣ်န့ၣ်န့ၣ် ကကပြုၢ်ကပြီၤလီၤ. ပလီၢ်မံခိၣ်န့ၣ်န့ၣ် ကမ့ၢ်တၢ်မ့ၢ်တၢ်တီ, ဒီးကဖီလီၤ, ဒီးတၢ်ကီတၢ်ခဲ တၢ်တံာ်မုၢ်တံာ်တာ်တအိၣ်ဘၣ်, ဒီးပှၤဟီၣ်ခိၣ်ဖိခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဝဲဒၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးကစၢ်ဘျုးဖှိၣ်လၢပဒိးန့ၢ်ဘၣ်တၢ်သးခုကစီၣ်အဃိ, ပစံးဘျုးကစၢ်ဘျုးဖှိၣ်လၢမိၢ်ပၢ်ဖံဖုသ့ၣ်တဖၣ်မၤတၢ်သးခုကစီၣ်အဃိ, ပစံးဘျုးဘၣ်ကစၢ်ဘျုးဖှိၣ်လၢပှၤအမဲရကၤဖိသ့ၣ်တဖၣ်ဟဲစိာ်န့ၢ်ပှၤ, ဒီးပှၤကလုာ်ဂုၤဂၤသ့ၣ်တဖၣ်ဟဲစိာ်န့ၢ်ပှၤတၢ်သးခုကစီၣ်အဃိလီၤ. ဒီးခဲအံၤပစိၤပဆၢကတီၢ် ပကဆှၢတၢ်သးခုကစီၣ်, ပကမၤတၢ်သးခုကစီၣ်, ဒီးပကအိၣ်မူလၢတၢ်သးခုကစီၣ်အပူၤ, ဒီးတၢ်သးခုကစီၣ်အံၤန့ၣ် သုတကတၢၢ်ကွံာ်တဂ့ၤ, ဒီးကရၤလီၤအသးလၢဟီၣ်ခိၣ်အကတၢၢ်, ဒီးပှၤခဲလၢာ်ကလၢထီၣ်ပှဲၤထီၣ်လၢကစၢ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.